မဆါအံၤ August လါထီၣ် 3 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကီၢ်ပယီၤဒီးယိၤကီၢ်အဆၢ မၠၣ်ဝတံၣ်ကီၢ်ဆၣ် မ့ၢ်လဲၣ်ပၣ်အသဝီအကပၤ August လါထီၣ် 2 သီအနံၤ သုးမီၤစိရိၤပှၤသုးဖိဒီး KNLA ပာ်ဖှိၣ်ပှၤသုးဖိကဆူးတၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤခံခီယာ်ဘး ခးလီၤအသးလၢကျိဖးဒိၣ် တ့ၢ်လီၤမ့ၣ်ပိၢ်လၢ drone ခးလီၤအသးလၢစဲးကျိသ့ၣ်တဖၣ်အဃိ ကျိချံသ့ၣ်တဖၣ်လီၤတဲာ်လၢယိၤကီၢ်တခီပၤအဃိ ကီၢ်စဲၣ်ဒီတဘိ ယိၤပှၤသုးဖိသ့ၣ်တဖၣ်ပာ်လီၤဃာ်အသးအိၣ်အါမးန့ၣ်လီၤ. ကျိချံသ့ၣ်တဖၣ်လီၤတဲာ်ဖဲယိၤကီၢ် တၢ်ကီၢ်ရ့ၣ် မဲဆီးကီၢ်ဆၣ် မဟါဝၤသဝီဖုကရၢ ဝ့ၢ်မဟါဝူအသဝီဒီးမဲကိၣ်က့အသဝီတခီပၤအဃိ သဝီဖိအဟံၣ်လွံၢ်ဖျၢၣ်ဒီး သီခါဖၠၣ်တၢ်လီၢ်ကဝီၤသ့ၣ်တဖၣ် သီခါဖၠၣ်ဘၣ်ဒိအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် သံတွဲကီၢ်ဆၣ် ငပလံၣ်အဝ့ၢ် ကၠံၣ်တီကဝီၤအကိးညါပူၤလၢမဆါအံၤ August လါထီၣ် 3 သီ ဂီၤခီနၣ်ရီ 11 ခီအဆၢကတီၢ် သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢကဘီယူၤအဃိ တၢ်ဘၣ်ဒိဘၣ်ထံးန့ၣ် ဘၣ်တၢ်ဃုသ့ၣ်ညါအဖဲမုၢ်အိၣ်န့ၣ်လီၤ. ဖဲရခၢၣ်ကီၢ်စဲၣ် တၢ်ကိၢ်ကီၢ်ဆၣ် ကၠူၤလါလါထီၣ် 31 သီ ဟါခီ 3 နၣ်ရံၣ်ဆၢကတီၢ် တၢ်ကိၢ်ကီၢ်ဆၣ် ပၣ်တ့ၣ်ကၠိလီၢ်ကဝီၤ မကၠံဒီကဘီသန့ဒီးကလဲၤထီၣ်ဝဲလၢကလံၤတၢ်တခီပၤ စဲးလ့ၣ်တစိၤလဲၤထီၣ်အဆၢကတီၢ်န့ၣ် တုၤဖဲပၣ်တ့ၣ်ကၠိအကပၤ အီစ့က့ၣ်ထံကျိအကိးညါပူၤ လပီဆူၣ်ထီၣ်ဒီးတီၢ်ဘၣ်ဝဲ စဲးချံအဃိ စဲးချံန့ၣ်န့ၣ် လီၤဘျၢကွံာ်ဒီးစဲးချံအဖီခိၣ်န့ၣ် သရၣ်သရၣ်မုၣ်သ့ၣ်တဖၣ်ဒီး ပှၤလဲၤပှၤက့ၤဖိခဲလၢာ်ခဲဆ့ပာ် 13 ဂၤအိၣ်န့ၣ်လီၤ. လၢအကျါန့ၣ် ဘၣ်တၢ်စ့ၢ်မၤစၢၤဒီးန့ၢ်ဂ့ၤဂ့ၤဘၣ်ဘၣ်အိၣ်ဒၣ်လွံၢ်ဂၤဒီး အဂၤတဆၢန့ၣ်သံကွံာ်အိၣ်န့ၣ်လီၤ. တၢ်ကိၢ်ကီၢ်ဆၣ် ပၣ်န့ၣ်ကၠိ အလဲၤဒၣ်အသဝီ သရၣ်မုၣ်တီၢ်ပၢ်ပၢ်စိ အသးအနံၣ် 30 ဒီးသရၣ် အူဖျိလွံၢ် အသး 31 နံၣ်ခံဂၤအစိၤန့ၣ် ဘၣ်တၢ်က့ၤမၤန့ၢ်အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် သရၣ်သရၣ်မုၣ်ခဲလၢာ်ခဲဆ့လွံၢ်ဂၤဒီး ပှၤလဲၤတၢ်ဖိနွံဂၤဟါမၢ်ကွံာ်အိၣ်န့ၣ်လီၤ. ULA AA ဘၣ်မူဘၣ်ဒါသ့ၣ်တဖၣ်ဒီး လီၢ်ကဝီၤဖိသ့ၣ်တဖၣ် အဝဲသ့ၣ်ဂုာ်ကျဲးစၢးဃုဝဲအိၣ်န့ၣ်လီၤ. ကၠူၤလါလါထီၣ် 15 သီအနံၤအဆၢကတီၢ်အခါ ရသေ့တောင်ကီၢ်ဆၣ်တခီပၤထီၣ်ထီၣ် ပှၤလဲၤတၢ်ဖိအစဲးချံတစိၤန့ၣ် တုၤဖဲပိာ်နါကၠိအဝ့ၢ် အူရစါကစၢၢ် ဃိာ်အကပၤ က့အထံကျိတၢ်လီၢ်ကဝီၤန့ၣ် လီၤဘျၢကွံာ်အဃိ ပှၤလဲၤတၢ်ဖိသံခဲလၢာ်ခဲဆ့အိၣ် 11 ဂၤန့ၣ်လီၤ. ရခၢၣ်ကီၢ်စဲၣ်န့ၣ် အိၣ်ဘူးလၢပီၣ်လဲၣ်ကနူၤထံးတၢ်လီၢ်ကဝီၤဒီးကီၢ်ဆၣ်ဒီးသဝီသ့ၣ်တဖၣ် အဝဲသ့ၣ်မ့ၢ်လဲၤမ့ၢ်က့ၤန့ၣ် သူဝဲလၢထံအကျဲတခီပၤအိၣ်ပသ့ၣ်ညါဘၣ်န့ၣ်လီၤ. ရခၢၣ်ကီၢ်စဲၣ် အာရက္ခအသုးမုၢ် AA ပၢတၢ်လီၢ်ကဝီၤဖဲသံတွဲအဝ့ၢ်ကပၤ ရွှေလအသဝီအကိးညါပူၤ ကၠူၤလါလါထီၣ် 31 သီအနံၤ သုးမီၤစိရိၤအသုးကဘီယူၤခံစိၤဟဲတ့ၢ်လီၤမ့ၣ်ပိၢ်သၢဖျၢၣ်ဒီး ဝၤဆါတၢ်တၢ်လီၢ်ကဝီၤတဖျၢၣ်အကပၤလီၤတဲာ်ပိၢ်ဖးထီၣ်အဃိ ဝၤဆါတၢ်ဒီမါဝၤခံဂၤဒီး ပှၤမၤတၢ်ဖိတဂၤသံကွံာ်ဒီး ပှၤဆါတၢ်တၢ်လီၢ်ကဝီၤအဟံၣ်ကစၢ်အဖိခွါ ဖိအိၣ်တနံၣ်ဒီး 4 လါတဂၤန့ၣ် ဘၣ်ဒိဘၣ်ထံးနးနးအိၣ်န့ၣ်လီၤ. ပှၤဟဲပှ့ၤတၢ်အကျါခံဂၤန့ၣ် ဘၣ်ဒိဘၣ်ထံးအိၣ်န့ၣ်လီၤ. ဟံၣ်တၢ်လီၢ်ကဝီၤ ဒီးသိလ့ၣ်ဒီးဆိုင်ကယ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဟါခါအဝ့ၢ် August လါထီၣ် 1 သီ မုၢ်နၤခီ 12 နၣ်ရံၣ်ဆၢကတီၢ် ဟါခါအဝ့ၢ် view point လီၢ်ကဝီၤအကပၤ သုးမီၤစိရိၤပှၤသုးဖိခးဝ့ၤဝီၤတၢ်ဒီးလီၤတဲာ်လၢဟံၣ်တဖျၢၣ်အကိးညါပူၤအဃိ အသး 52 နံၣ် ပိာ်မုၣ်တဂၤဘၣ်ဒိသံကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် သးဝဒံကီၢ်ရ့ၣ် အၢဖှိၣ်ကီၢ်ဆၣ် သာယာဝတီ ပကဖ အပှၤသုးဖိ အသုးကျိၤသၢ အသုးတၢ်လီၢ်ကဝီၤတၢ်မဲာ်ညါတဖျၢၣ်ဒီး အသုးတၢ်လီၢ်ခံ ဘီဝဲသုးတၢ်ပီးတၢ်လီတၢ်လီၢ်ကဝီၤတဖျၢၣ်န့ၣ် August လါထီၣ် 2 သီ မုၢ်ဃ့ၢ်လီၤ 12 နၣ်ရံၣ် 44 မံးနံးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်နွံဖျၢၣ်ဒီး လီၢ်ကဝီၤဘၣ်ဒိဟးဂီၤကွံာ်ခဲလၢာ်ဒီး အပှၤသုးဖိဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ် သ့ၣ်ညိၣ်ပ့ၣ်အသဝီသီခါဖၠၣ်တၢ်လီၢ်ကဝီၤန့ၣ် August လါထီၣ် 1 သီ ဟါခီ 6 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤ jet fighter ဟဲတ့ၢ်လီၤဒၣ် ပၣ် 500 မ့ၣ်ပိၢ်ခံဖျၢၣ်ဒီး လီၢ်ကဝီၤဖိသၣ်ယဲၢ်ဂၤ ဒီးပှၤအိၣ်တၢ်ဖိခဲလၢာ်ခဲဆ့ ဘၣ်ဒိဘၣ်ထံး 12 ဂၤဒီး သီခါဖၠၣ်တၢ်လီၢ်ကဝီၤဒီး ဟံၣ်တ တဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.